မဟါယပာ်ဒ့ၣ်ဝဲဒၣ်ဖဲလၢပအီၣ်မ့ၤလၢမုၢ်ထူၣ်ဝံၤဒီး ပမ့ၢ်အိၣ်ဘှံးအိၣ်သါလီၤ. မ်ပှၤလၢအမံတနီၤမံ ပှၤလၢကတိၤလိာ်သးတၢ်ကသွံသုကဖးဖးစ့ၢ်ကီးအိၣ်ဝဲလီၤ. မ့မ့ၢ်ယဲဒီးဖုခံဂၤ ပပိာ်သန့ၤပပျိာ်လၢသ့ၣ်ပျိာ်လိၤဒီး မံလီၤအိၣ်ဘှံးလီၤ. ယသ့ၣ်နီၣ်ဒၣ်ထဲကလံၤဖိဟဲဘၣ်ယၤခုၣ်ခုၣ်ဖိဒီး ယမံတပ့ၤဘၣ်ယသးလီၤ. တစိၢ်ဖိယက့ၤတုၤလၢလၢၢ်မုၢ်လၢပလဲၤတုၤတ့ၢ်အပူၤလီၤ. ယလဲၤနုာ်လၢအပူၤထဲတဂၤလီၤ. ယတစိာ်နီၣ်က့ၤနီတမံၤဘၣ်. တၢ်ပျံၤတၢ်ဖုးတအိၣ်ဒီးယၤနီတမံၤစ့ၢ်ကီးဘၣ်, ဒီးတၢ်ဘှ့ၣ်ယုၢ်လီၤ. ယလဲၤနုာ်လၢလၢၢ်မုၢ်ပူၤ, ယီၢ်ထီၣ်ယီၢ်ထီၣ်ဒီးယနၢ်ဟူပှၤကတိၤကသွံတၢ်လီၤ. တဘျီဃီယသရူးဃီၤယသးဆူလ့ခီၣ်ထံးဒီးဒိကနၣ်ထံအဝဲသ့ၣ်လီၤ. ယနၢ်ဟူထဲအသီၣ်လီၤ. ယတနၢ်ဟူထံတၢ်ကတိၤအဖျၢၣ်အဃိ ယလဲၤဘူးထီၣ်ကယီယီလီၤ. ယနုာ်လီၤဆူလၢၢ်မုၢ်ပူၤယီၢ်ထီၣ်တစဲး, ယနၢ်ဟူအဝဲသ့ၣ်အကလုၢ်တိၢ်ထီၣ်တစဲးလီၤ. ယလဲၤလဲၤလဲၤဒီးတုၤလၢကျဲဖးဒ့လၢပဟဲထံးတ့ၢ်လီၤ. ဒီးပှၤကတိၤတၢ်အသီၣ်န့ၣ် ဟဲလၢစုစ့ၣ်တခီပၤလီၤ. ယအဲၣ်ဒိးသ့ၣ်ညါပှၤကတိၤတၢ်သ့ၣ်တဖၣ်အဃိ, ယလဲၤကစီၤပှၤကယီယီလီၤ. ဖျါဘၣ်ယၤလၢတၢ်ပူၤန့ၣ်, ပှၤဖးဒိၣ်ယဲၢ်ဂၤဆ့ၣ်နီၤကဝီၤမ့ၣ်အူဒီးကတိၤလီၤသကိးတၢ်လီၤ. တဒုဒီးတဒုန့ၣ် အမဲာ်သၣ်ပှဲၤထဲတၢ်သူၣ်ဒိၣ်သးဖျိးလီၤ. လီၤဂာ်ပှၤကညီသနာ်က့ အနီၢ်ကစၢ်ဒိၣ်မး, ဒီးအဆူၣ်အဒ့တီၢ်နးမးလီၤ. ဘၣ်အၢဘၣ်သီနးမးလီၤ. တုၤမ့ၢ်ယကွၢ်လီၤတံၢ်အဝဲသ့ၣ်မး ယထံၣ်အမဲာ်လီၤစဲးဖးထီတဘျီဃီ, ယသ့ၣ်ညါလၢအမ့ၢ်ဒီတကါလီၤ. ကတိၤစ့ၢ်ကီးထဲတၢ်သးကဲထီၣ်အတၢ်ကတိၤလီၤ. တကတိၤပှၤကညီအကျိာ်ဘၣ်, သနာ်က့လၢယတၢ်မံမီၢ်အပူၤန့ၣ် ယနၢ်ပၢၢ်အဝဲသ့ၣ်ကတိၤတၢ်အဖျၢၣ်ခဲလၢာ်လီၤ. ယနၢ်ဟူချၢအဝဲသ့ၣ်တဲလိာ်သး လၢၢ်ဝဲန့ၣ် ပကဘၣ်မၤက့ၤတုၤအန့ၣ်လီၤ. ပမၤက့ၤမ့ၢ်တန့ၢ်ဘၣ်န့ၣ် ပှၤဟဲမၤဟးဂီၤပဘီပမုၢ်သ့လီၤ. တစိၢ်ဖိအဝဲသ့ၣ်တကတိၤတၢ်နီတဂၤလၢၤဘၣ်. တဂၤဝံၤတဂၤကျ့သကိးအမဲာ်ဆူလ့ခီၣ်ထံးလီၤ. ယတထံၣ်ဖျိးဖျိးဖျါဖျါအဃိ ယလဲၤသရူးဘူးထီၣ်ယသးဆူညါတစဲးလီၤ. လၢလ့ခီၣ်ထံးန့ၣ်အိၣ်ဒီး ဒီတကါမုၣ်တဂၤပှဲၤဒီးတၢ်မဲာ်ထံမဲာ်နိလီၤ. မ့မ့ၢ်ဒီတကါအခိၣ်တဂၤန့ၣ် ဆ့ၣ်နီၤအိၣ်လၢတၢ်ထီၣ်ထီလၢစုထွဲတပၤလီၤ. အမဲာ်သၣ်ပှဲၤတၢ်သူၣ်ဒိၣ်သးဖျိး, ဒီးအမဲာ်ချံအိၣ်ဂီၤအူကလာ်လီၤ. အဝဲသံကွၢ်ဒီတကါမုၣ်လၢအကလုၢ်ဖးဒိၣ်, ဘၣ်မနုၤနဘၣ်ဟ့ၣ်ပှၤကညီလၢၢ်န့ၣ်လဲၣ်. ထဲန့ၣ်မးယသ့ၣ်ညါလၢပှၤဟဲဟ့ၣ်ယၤလၢၢ်န့ၣ် မ့ၢ်ဒၣ်အီၤလီၤ. ဘၣ်ဆၣ်အရိၣ်တဒ်သိးလၢၤဘၣ်. ဖျါလၢဒီတကါမုၣ်အံၤပျံၤတၢ်ဒိၣ်မးလီၤ. စံးဆၢတၢ်တထီၣ်ဖျဲးတဘျီဃီဘၣ်. ထဲန့ၣ်တဘျီ, ဒီတကါဖးပှၢ်အံၤဒူထီၣ်တဘျီ, ဒီးဒီတကါမုၣ်န့ၣ်စံးဆၢအီၤလၢတၢ်ကနီၤကစၢၢ်အပူၤဒီးစံးဝဲ, တၢ်လီၢ်အံၤ ပှၤလၢအသးဆူၣ်တုၤဒၣ်လဲာ်ကဟဲထီၣ်ဒီးနုာ်လီၤလၢလၢၢ်မုၢ်အံၤအပူၤတအိၣ်နီတဂၤဒံးဘၣ်. သနာ်က့ပှၤကညီခွါသးစၢ်ဝဲန့ၣ် ဟဲတုၤလီၤ. ယဆိကမိၣ်လၢအကြၢးဒိးန့ၢ်လၢၢ်အံၤအဃိ, ယဟ့ၣ်လီၤကွံာ်အီၤလီၤ. ယကွၢ်ဒီးယထံၣ်လၢကဘၣ်က့ၤကလီလီအဃိ ယသးကညီၤဘၣ်အီၤလီၤ. နၤတဂၤန့ၣ်, နလဲၤသးကညီၤလၢပှၤကညီ လၢတၢ်သူၣ်ဒိၣ်သးဖျိးအပူၤတဲဒၣ်ဝဲ, နဟ့ၣ်ဒၣ်န့ၣ်ဘၣ်လၢလၢၢ်နုာ်မ့ၣ်အူန့ၣ် နသ့ၣ်ညါကစီဒီဧါ. ပှၤမ့ၢ်ဟဲဒွဲၣ်အူပတၢ်လီၢ်အံၤန့ၣ် ပဒီသဒၢတန့ၢ်လၢၤဘၣ်. ပကဘၣ်သံခဲလၢာ်လီၤ. ဒီတကါမုၣ်တခီကတိၤဆၢက့ၤအဝဲသ့ၣ်နီတဘျီလၢၤဘၣ်. အဝဲသ့ၣ်ခဲလၢာ်ဃၣ်က့ၤအခိၣ်ဆူမ့ၣ်အူပူၤဒီး ကတိၤတၢ်တကတိၤတၢ်နီတဂၤလၢၤဘၣ်. ယဲစ့ၢ်ကီးယတဟူးတဝးဘၣ်. ယအဲၣ်ဒိးသ့ၣ်ညါအဝဲသ့ၣ်ကမၤတၢ်မနုၤလဲၣ်လီၤ. အဝဲသ့ၣ်တကတိၤတၢ်လၢၤဘၣ်ဒီးလၢလၢၢ်မုၢ်ပူၤန့ၣ် တၢ်အိၣ်ဘှံးယုၢ်လီၤ. လၢတၢ်တတီၢ်သူၣ်ပာ်သးအပူၤ ထွံၣ်ဖးဒိၣ်တဒုမီၤစိရိၤယၤလၢအကလုၢ်ဖးဒိၣ်ဝံၤ ဟဲသဘျ့ယၤတဘျီဃီ, ဃၣ်ဃ့မးလၢအကစၢ်ကၢဃာ်အကိာ်ဘိဒီးထးသွဲအဃိ အ့ၣ်ယၤတတုၤကီၢ်ဘၣ်. တကီၢ်ခါဒီတကါသ့ၣ်တဖၣ်ကိးပသူဒီးတၢ်မနုၤလဲၣ်. အဝဲသ့ၣ်ဖီၣ်ထီၣ်သ့ၣ်မုၢ်ဒ့လၢအကဲ ဒီးမ့ၣ်အူလၢ်တဂၤတကျီၢ်ဒ်သိးအကဟဲလ့ထံယၤလီၤ. ထဲန့ၣ်တဘျီယသ့ၣ်ညါလၢယအိၣ်ဖဲန့ၣ်တသ့လၢၤဘၣ်အဃိ, ယဃၣ်ယခိၣ်ဒီးဟဲက့ၤချ့သဒံးလီၤ. ယနၢ်ဟူထွဲတၢ်ကလုၢ်သီၣ်လၢယလီၢ်ခံ လၢန့ၣ်လၢန့ၣ်ဃိဃိလီၤ. ယဃ့ၢ်အိၣ်တယံၤဘၣ်, မၤသးဒ်သိးဂုၢ်တဘိ ဘံတံၢ်ယခီၣ်တဘီ ယလီၤဃံၤဖဲလ့ခီၣ်ထံးလီၤ. ယထူတကျးယခီၣ်တခီခီ ယကိးပသူပျၢ်ယခီၣ်ပျၢ်ယခီၣ်လီၤ. ဒီးဖဲန့ၣ်တကီၢ်ခါ ယဖုသံနီၣ်ထီၣ်လီၤ. ယကွၢ်လၢယဃုာ်ဝးဝး ယထံၣ်ဖုဖါတံၢ်ထီၣ်တိၢ်ဒီးဒါယုၢ်လွံၢ်ဂၤ ဆၢထၢၣ်ကွၢ်ယၤဒီးတဟူးတဝးနီတဂၤဘၣ်. အမဲာ်ချံသ့ၣ်တဖၣ်စ့ၢ်ကီးအိၣ်ကျိၣ်ကဒိၣ်လီၤ. တကတိၤထီၣ်တၢ်နီတဂၤလၢၤဘၣ်. ယဲတခီတၢ်ဘှံးယသး ယကပုာ်ကဝါဖးဒိၣ် ယွၤဘၣ်အသးဒီတဂၤညါလီၤ. လၢတၢ်ဖုးတၢ်ပျီၢ်အပူၤ ဒီးတၢ်ကမၢကမၣ်ဖးဒိၣ်အပူၤ ဒီးယသံကွၢ်ဖု, ဖုယဘၣ်မနုၤလဲၣ်. အဝဲကသါထီၣ်ယီၢ်ယီၢ်တဘီဒီးတဲဆၢယၤ, နၤတဂၤဒီးယကိးဂဲၤဆၢထၢၣ်နၤ ယပိာ်ဘၣ်နခီၣ်ဒ့ထဲတဘီဖိလီၤ. နထူတကျးပသ့ယၤတဘီဒီးတကးဒံးဘၣ်, နကိးပသူကိးဒံးလီတဘီ ယဖုးဘၣ်ယသးနမၤလီၤ. ပှၤမ့ၢ်တသ့ၣ်ညါဘၣ်ဒီး ပှၤကဆိကမိၣ်ဘၣ်ဖုးလၢယကူၣ်အၢကူၣ်သီနၤတမံၤမံၤဒီး ယနၢ်ဟူဖုတဲယၤတၢ်န့ၣ်ဒီး ယဃ့ကညးက့ၤအီၤလီၤ. သနာ်က့ကဲထီၣ်တၢ်လီၤနံၤလၢအဝဲသ့ၣ်အဂီၢ်ဒီးနံၤဘၣ်ယၤတကူၣ်သ့လီၤ. တၢ်ပှ့ၤယသးတဘျါဒံးဘၣ်, သနာ်က့ဖါတံၢ်တဲထီၣ်ကဲ ဂဲၤဆၢထၢၣ်သရၣ်, ပျၢ်မဲာ်ပျၢ်နါဝံၤ ပကဟးထီၣ်ကဒီးလီၤ. မုၢ်ဃ့ၢ်လီၤန့ၢ်ပှၤလံ. တဘျီအံၤပထီၣ်တတုၤကစၢၢ်ဒိၣ်အမိၢ်ကျၢၢ်ခိၣ်လၢစုစ့ၣ်တခီပၤလၢၤဘၣ်. တဘျီအံၤပထီၣ်ကတုၤကစၢၢ်ဒိၣ်အမိၢ်ကျၢၢ်ခိၣ်လၢစုစ့ၣ်တခီပၤလီၤ. ပထီၣ်ထီထီၣ်တစဲးဒီးတၢ်ခုၣ်ဒိၣ်ထီၣ်တစဲးလီၤ. ကလံၤစ့ၢ်ကီးဆူၣ်ထီၣ်တစဲးဘၣ်တစဲးလီၤ. ဘူးလၢအဒီခိၣ်န့ၣ် သ့ၣ်ဒိၣ်ဝၣ်ထီတအိၣ်အါအါလၢၤဘၣ်. အိၣ်ထဲသ့ၣ်ဖံးဖုၣ်ဖိလၢကဆီထီၣ်ကထီန့ၢ်ပှၤခံစိၤသၢစိၤတဖၣ်လီၤ. ပဘၣ်ဟဲထီၣ်ကစၢၢ်အံၤလၢာ်ဂံၢ်လၢာ်ဘါလီၤ. သနာ်က့ပဆၢတုၤအဒီခိၣ် ဒိၣ်မးအဃိပလီၤဘှံးဘၣ်ဆၣ် ပသးတခီဆူၣ်ဝဲလီၤ. ပတလဲၤတၢ်ကယီယီလၢၤဘၣ်, ပဃ့ၢ်ထီၣ်လဲလဲလီၤ. ပတုၤတၢ်ဒီခိၣ်တဘျီဃီ တၢ်သးခုပှဲၤလၢာ်ကွံာ်ပှၤလီၤ. ပကတိၤတၢ်တထီၣ်ဖျဲးနီတဂၤလၢၤဘၣ်. လၢကစၢၢ်ဒီခိၣ်န့ၣ် တၢ်လူၢ်လီၤပျီအိၣ်ဖးလဲၢ်ညါလီၤ. မ့ၢ်လၢကလံၤစိးအဃိသ့ၣ်ထံဆံးဆံးဖိတဖၣ် ကွံာ်လၢအသးဃူဃူဖဲကလံၤဟဲအူထီၣ်တၢ်တဘျီလၢ်လၢ်လီၤ. ပကွၢ်လီၤလၢပဃုဝီၤဝါပထံၣ်ဘၣ်လၢ ကစၢၢ်ကလိလါဟ့သ့ၣ်တဖၣ် အိၣ်တ့ၢ်လၢပဖီလာ်လီၤ. အိၣ်တဂ့ၢ်ဒီးတဂ့ၢ် လါဃံလၤဂ့ၤမးလီၤ. တၢ်လီၢ်တနီၤနီၤဒုး မ့ၢ်လၢတၢ်အုၣ်တီၢ်နးမးအဃိ ပကွၢ်တၢ်တဖျါယံာ်ယံာ်ဘၣ်. ပလဲၤထီၣ်တုၤတၢ်ဒီခိၣ်အခါန့ၣ် 2 နၣ်ရံၣ်ထိလံ. မ့ၢ်တၢ်ကိၢ်အကတီၢ်လီၤ. သနာ်က့ကလံၤဆူၣ်ဒီးတၢ်ခုၣ်ဒိၣ်မးလီၤ. ဖဲကစၢၢ်ခိၣ်အံၤ ကလံၤအူတၢ်အဆၢတတဲာ်ဘၣ်. ပဘၣ်ကလံၤထီဘိတထံၣ်ဃီလီၤ. တဘျီဘျီမၤဘၣ်ယၤဒ်သိးပဆၢထၢၣ်လၢတၢ်အုၣ်ကျါလီၤ. ကလံၤတဖၣ်အံၤဟဲစိာ်ဃုာ်ဒီးတၢ်အုၣ်သ့ၣ်တဖၣ်လီၤ. ဖဲတၢ်အုၣ်အံၤဟဲဘၣ်ပှၤအခါန့ၣ် မၤသးဒ် ကညီဖှံပှၤဒီးထံသဝံသ့ၣ်တဖၣ်ဒီး ဘၣ်စိာ်ပှၤလီၤ. တၢ်ခုၣ်အဃိပအိၣ်ယံာ်ယံာ်တကဲဘၣ်. မ့မ့ၢ်ထီတိတဂၤန့ၣ် ကနၣ်ပှၤဂၤတချုးဘၣ်. တုၤတၢ်ဒီခိၣ်တဘျီဃီ ဒိတၢ်ဂီၤလဲလဲလီၤ. ကွၢ်တၢ်လီၤမ့ၢ်ဖျါဂ့ၤဘၣ်အီၤတတီၤတီၤဒီး လဲၤဃ့ၢ်ဒိဝဲဒၣ်ဆူန့ၣ်ဆူအံၤဒီး ဒီးဖါတံၢ်ကျ့မၤအီၤ, နဒိတၢ်ဂီၤဒီးပၣ်တ့ၢ်လၢပဂီၢ်တဘ့ၣ်ခံဘ့ၣ်ဝီ ပဝဲစ့ၢ်ကီးပအဲၣ်ဒိးဒိတၢ်ဂီၤဒီးကစၢၢ်ဒိၣ်လီၤ. ပှၤနံၤတၢ်သကိးဟါလီၤ. ထဲန့ၣ်တဘျီ ယကိးဃီၤပှၤဂၤ ဒ်သိးပကဒိသကိးတၢ်ဂီၤလီၤ. ယကွၢ်တၢ်လီၢ်လၢအဖျါဂ့ၤဒီး ပပာ်လၢပလီၢ်ခံလီၤ. ပဒိတၢ်ဂီၤအါဘ့ၣ်လီၤ. သနာ်က့ ပလဲၤတုၤတၢ်လီၢ်ဝဲန့ၣ် တမ့ၢ်တၢ်ဒီခိၣ်အထီကတၢၢ်တတီၤဘၣ်. မ့မ့ၢ်တၢ်လုၢ်အထီကတၢၢ်န့ၣ် အိၣ်က့ၤလၢစုထွဲတခီပၤလီၤ. အိၣ်စီဆှံယံၤဒီးပှၤလီၤ. သနာ်က့ပကွၢ်ဆိအီၤဖျါလီၤ. ပမ့ၢ်လဲၤတရံးတၢ်ပျိၢ်ခိၣ်လၢစုစ့ၣ်ဒီး က့ၤတရံးဆူစုထွဲန့ၣ် ဘၣ်တီတီဒီခိၣ်လီၤ. မ့ၢ်လၢကစၢၢ်ဒိၣ်အမိၢ်ကျၢၢ်ခိၣ်အိၣ်လီၤတဲာ်လၢ အိၣ်လီၤတဲာ်တယံၤလၢအဃိ ပဝဲတနီၤပအဲၣ်ဒိးဆဲးထီၣ်တုၤအဒီခိၣ်တစုလီၤ. သနာ်က့ပမ့ၢ်လဲၤန့ၣ် ကယံာ်ဒံးအစိၤကတၢၢ် 2 နၣ်ရံၣ်ညါလီၤ. အဃိယဟ့ၣ်ကူၣ်အဝဲသ့ၣ်လၢ ကဟဲထီၣ်က့ၤခဲမုၢ်ဆ့ၣ်လၢစုထွဲတခီပၤန့ၣ်လီၤ. တၢ်လီၢ်အံၤဖျါဒ်သိးပှၤအိၣ်ပှၤဆီတ့ၢ်လီၤ. တၢ်ပျီထီၣ်လၢတၢ်ဖုၣ်လီၤကစၢၢ်ခးလၢ်န့ၣ် မၤသးဒ်သိးပနၢ်ဟူ ပှၤပဲာ်သ့ၣ်မုၢ်သီၣ်အသိးလီၤ. ပအိၣ်တဘျီဘျီမၤသးဒ်ပနၢ်ဟူပှၤဟံၣ်ဖိဃီဖိတဖၣ်ကတိၤတၢ်သီၣ်, တဘျီဘျီဟူဘၣ်ပှၤဒ်သိးပှၤဖိဒံဖိသၣ်တဖၣ်ဂဲၤသီၣ်လီၤ. သနာ်က့ပှၤနၢ်ဟူတၢ်န့ၣ် အိၣ်ဒၣ်ယၤဒီးဒါယူၤခံဂၤလီၤ. ပတဲပှၤဂၤသနာ်က့ပှၤတနာ်ပှၤဘၣ်. အဝဲသ့ၣ်တဲဆၢပှၤလၢကလံၤအူတၢ် ဘၣ်သ့ၣ်ဒ့ဝၣ်ဒ့အသီၣ်လီၤ. မ့ၢ်လၢ ပတထံၣ်အသံအကၢ်စ့ၢ်ကီးအဃိ အဝဲပဝဲစ့ၢ်ကီး ပတကျဲးစၢးဃုထံၣ်သ့ၣ်ညါတၢ်ဂ့ၢ်န့ၣ်လၢၤဘၣ်. ဖါတံၢ်, သရၣ်ပက့ၤဘၣ်လံကသၢ, 2 နၣ်ရံၣ်ဘျဲၣ်လံ, တၢ်ကခဲအံၤသဒၣ်ပှၤလၢကျဲ. မ့မ့ၢ်ဖါတံၢ် ပကွၢ်ဃုာ်ဆူပှၤဂၤ, ကဲ, မ့ၢ်ဝံၤပကက့ၤလီၤဆူတၢ်ဖီလာ်လီၤ. ဒါယူၤဒီသရၣ် ပကွၢ်ကီတၢ်ဝဲမးတဘျဲၣ်ဒံး, ပက့ၤလီၤကဒါက့ၤလီၤဧါ. ထီၣ်တိၢ်မ့ၢ်ဒၣ်ခီသရၣ်ဧၢ, ပကဟဲတုၤတၢ်လီၢ်အံၤတမ့ၢ်တၢ်ညီဘၣ်. တၢ်လီၢ်မုၢ်ထဲအံၤညါပကွၢ်ဘျဲၣ်ဘျဲၣ်ကွၢ်ဝံၤ မ့ၢ်ပကက့ၤလီၤလီၤသၢ. ဖုမ့ၢ်လီၤ ဖိဒိၣ်ခွါသ့ၣ်, နာ်က့ပကက့ၤလီၤ မ့ၢ်စဲခံမုၢ်ကလီၤနုာ်သဒၣ်ပှၤလၢကျဲ, အဃိပတကြၢးထုးယံာ်တၢ်ဆၢကတီၢ်လၢၤဘၣ်. ထဲန့ၣ်ဒီးအဝဲသ့ၣ်တကတိၤအါထီၣ်လၢၤဘၣ်. အဝဲသ့ၣ်က့ၤဃ့ၢ်န့ၢ်က့ၤအတၢ်ဖိတၢ်လံၤတဖၣ်ဝံၤဒီး ဟဲက့ၤဃီၤဆူပအိၣ်လီၤ. တချုးပက့ၤလီၤဒံးဘၣ်ဒီး ပဃုကွၢ်ကျဲလၢပကက့ၤလီၤအဂီၢ်လီၤ. ပကွၢ်လီၤဆူတၢ်ဒါလၣ်ဒီးပထံၣ်လၢ တၢ်တြိတဘိက့ၤလီၤဘျၢဘျၢဆူမုၢ်နုာ်တခီပၤလီၤ. ပဆိကမိၣ်လၢပမ့ၢ်က့ၤလီၤကပီၤတၢ်တြိတဘိအံၤန့ၣ် ပကတုၤလၢထံကျိနံၤလီၤ. လၢတၢ်န့ၣ်အဃိ ပပာ်လီၤပသးလၢပကက့ၤလီၤပီၢ်တၢ်တြိအံၤဘျၢဘျၢန့ၣ်လီၤ. ပကတဲာ်ကတီၤပသးဝံၤ ဘူးပကက့ၤလီၤကဒါက့ၤလီၤ. ယနၢ်ဟူတၢ်ကိးပသူသးလၢ တၢ်ဒါလၣ်တခါလီၤဂာ်ပှၤပိာ်မုၣ်ဖိအကလုၢ်လီၤ. ယဖၢဘၣ်ယသးဒီးယမဲာ်ချံကျိၣ်ထီၣ်ဘၣ်ယသးလီၤ. ယကွၢ်ခီဆူဖါတံၢ်ဒီးဖုအအိၣ်, တၢ်မနုၤသီၣ်ဝဲန့ၣ်လဲၣ်. မ့ၢ်လၢတၢ်ကလုၢ်န့ၣ်သီၣ်ဖးဒိၣ်ညါအဃိ ယဆိကမိၣ်လၢအဝဲသ့ၣ်နၢ်ဟူကိးဂၤလီၤ. ယတဲဘၣ်အဝဲသ့ၣ်ဒီး အဝဲသ့ၣ်စ့ၢ်ကီးကျဲးစၢးကနၣ်ထံတၢ်သီၣ်န့ၣ်လီၤ. ဒီးအနၢ်ဆူန့ၣ်ဆူအံၤသနာ်က့ တနၢ်ဟူတၢ်နီတမံၤဘၣ်အဃိသံကွၢ်ယၤ, တၢ်မနုၤသီၣ်လဲၣ်, ပတနၢ်ဟူတၢ်နီတမံၤဘၣ်လဲၣ်သရၣ်. သီၣ်ဘၣ်ယၤဒ်သိးပိာ်မုၣ်ဖိတဂၤပျံၤတၢ်ဒီးဟီၣ်ကိးပသူလီၤ. ဖဲန့ၣ်ပှၤကိးဂၤဖျါလၢအပျံၤထီၣ်တၢ်တစဲးဖိလီၤ. ဖုတခီတဲမုၢ်က့ၤအသးအိၣ်ဒၣ် နနၢ်ဟူမှံတၢ်လီၤ. တမ့ၢ်တၢ်နီတမံၤဘၣ်. ဖဲအဝဲတဲယၤအကတီၢ်ဝဲန့ၣ် ယနၢ်ဟူကဒီးတၢ်ဟီၣ်ကိးပသူသီၣ်ဒိၣ်န့ၢ်အလီၢ်လီၤ. အန့ၣ်ဖုဟီၣ်သီၣ်ကဒီးလံ, လၢနတပၤ, ယဒုးနဲၣ်ယစုဆူတၢ်ကလုၢ်သီၣ်ဘၣ်ယၤအလီၢ်လီၤ. ထဲန့ၣ်တဘျီဃီ ဖါတံၢ်တဲထီၣ်တၢ်လၢအကလုၢ်ဆံးဆံးဖိ ကဲကဲ ပကက့ၤလီၤ. ဒီးအဝဲဒၣ်က့ၤလီၤဃ့ၢ် တူၢ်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 လၢပမဲာ်ညါလီၤ. လၢတၢ်ပျံၤတၢ်ဖုးအပူၤ ပှၤပှၤတၢ်အခံတဂၤဘၣ်တဂၤချ့သဒံလီၤ. လၢခံကတၢၢ်အိၣ်တ့ၢ်ဒၣ်ယၤလီၤ. ဖဲယနၢ်ဟူပိာ်မုၣ်ဖိကိးပသူသီၣ်အခါန့ၣ် ယသးကညီၤဘၣ်အီၤဒိၣ်မးလီၤ. လီၤဂာ်ဘၣ်ယၤလၢပှၤပိာ်မုၣ်ဖိအံၤ ဘၣ်ကီဘၣ်ခဲသနာ်က့ ပှၤလၢကမၤစၢၤအီၤတအိၣ်နီတဂၤဘၣ်. အဃိယအဲၣ်ဒိးလဲၤမၤစၢၤအီၤဒိၣ်မးလီၤ. ယထုးက့ၤယသးတန့ၢ်လၢၤဘၣ်. မ့ၢ်အဘၣ်ကီဘၣ်ခဲဒ်လဲၣ် ယမိၢ်လဲၤကွၢ်ယသးနးမးလီၤ. သနာ်က့ပှၤတအိၣ်လၢယပူၤနီတဂၤဘၣ်. ပှၤက့ၤလီၤသဒၣ်ယၤကိးဂၤဒဲးလၢာ်လံ. မ့မ့ၢ်ယဲတခီ ယစုထၢၣ်အိၣ်ဒံးဒၣ်လၢယလီၢ်လီၤ. ယသးတပာ်လၢယကက့ၤလီၤဘၣ်. ဖုကွၢ်ကဒါက့ၤအလီၢ်ခံဒီးထံၣ်ယစုထၢၣ်အိၣ်ဒံးလၢယလီၢ်အဃိ အဝဲအိၣ်ပတုာ်ဒီးကိးဆိက့ၤယၤ, သရၣ်ဟဲက့ၤမး, တၢ်လီၢ်အံၤတၢ်မနုၤအိၣ်လဲၣ်န့ၣ် ပတသ့ၣ်ညါဘၣ်. ယဂံၤဂုာ်ယခိၣ်ဒီးယတဲဆၢအီၤ, က့ၤဆိဘၣ်သု, ယကက့ၤဃိာ်က့ၤသုလၢခံ. အနီၢ်ကီၢ်တခီ ယမ့ၢ်ပှၤလၢအပျံၤတၢ်ဆူၣ်တဂၤလီၤ. လီၤဆီဒၣ်တၢ်ပှၢ်လၢ်ကျါလၢ ပှၤတအိၣ်ဘူးအလီၢ်န့ၣ် ယပျံၤတၢ်ဒိၣ်မးဒိၣ်ဒိၣ်ကလဲာ်လီၤ. မ့မ့ၢ်အခဲအံၤ လၢတၢ်သးကညီၤဘၣ်ပိာ်မုၣ်ဖိတဂၤအံၤအဃိ ယသးအံၤဒူမးလီၤ. ပှၤမ့ၢ်က့ၤသဒၣ်ယၤဒၣ်လဲာ် ယအိၣ်တ့ၢ်ထဲတဂၤပူၤလီၤ. ယပလၢၢ်ဘၣ်ဒ်သိးယမ့ၢ်တလဲၤမၤစၢၤဘၣ်ပိာ်မုၣ်ဖိသၣ်အံၤဒီး ယတၢ်အိၣ်မူတစိၤကကဲထီၣ်တၢ်ပီၢ်ယၢ်လၢယဂီၢ်လီၤ. အဃိယတဲဆိဖု, ဖုက့ၤဘၣ်ဆိသု, ယကက့ၤဃိာ်က့ၤသုလၢခံ. ယသမၢဖုဒီးဖုမၤတဘၣ်လၢၤဘၣ်. ထဲန့ၣ်တဘျီ အဝဲကိးဆိဃီၤက့ၤဖါတံၢ်ဒီးပှၤအဂၤဒီးတဲဘၣ်အဝဲသ့ၣ်လၢ သရၣ်တဟဲက့ၤဘၣ်ပခံဘၣ် သုကမၤယီၤလဲၣ်. ဖါတံၢ်ဒီးထီၣ်တိၤဒီးဒါယူၤသၢဂၤ က့ၤလီၤတုၤဖးယံာ်လံ, နၢ်ဟူဖုအကလုၢ်တဘျီဃီ ဟဲက့ၤဃ့ၢ်သဘျိးက့ၤဆူဖုအအိၣ်လီၤ. ဖါတံၢ်ကိးဆိယၤအါဘီသနာ်က့ ယတက့ၤလီၤအဃိ အဝဲဟဲဃီၤဆူယကပၤဒီး ကတိၤတၢ်တၢ်ကဖီဖီဖိ သရၣ်, တၢ်လီၢ်ဝဲအံၤတအိၣ်ထဲတၢ်အဂ့ၤဘၣ်. ယသးပ့ၤနီၣ်တဲနၤ ယဟဲလၢညါစ့ၢ်ကီး ယနၢ်ဟူတၢ်ဒ်အံၤလီၤ. သီၣ်ဖဲယကပၤလီၤ. လီၤသးကညီၤဘၣ်ယၤအဃိ ယလဲၤကွၢ်, ယလဲၤဃိကွၢ်လီၤ. တုၤမ့ၢ်ယလဲၤကွၢ်ဘူးထီၣ်ဒီး တၢ်အကလုၢ်န့ၣ်တြံၤထီၣ်အသးတဆီဘၣ်တဆီလီၤ. ယဲတခီယလူၤပိာ်တၢ်တၢ်အကလုၢ်န့ၣ်လီၤ. တၢ်အကလုၢ်အံၤလၢ သီၣ်လၢစုစ့ၣ်, ယဃိာ်လၢစုစ့ၣ်, မ့ၢ်သီၣ်လၢစုထွဲ ယဃိာ်လၢစုထွဲလီၤ. မၤသးဒ်န့ၣ်ဒီးယသးလီၤသပ့ၤကွံာ်လီၤ. ယတသ့ၣ်နီၣ်ထီၣ်တၢ်လၢခိနီတမံၤဘၣ်. သနာ်က့ဖဲယသ့ၣ်နီၣ်ထီၣ်က့ၤယသးထံထံဆးဆးအခါန့ၣ် ယလဲၤခီဂာ်ဘၣ်လံကစၢၢ်ယဲၢ်ဖျၢၣ်လံ. မ့ၢ်ဒၣ်တၢ်ဝၢ်ဖျီယၤလီၤ. အဃိသရၣ်ဟဲက့ၤ, ပဟဲဒ်သိးသိး ပကက့ၤကဒါက့ၤဒ်သိးသိးလီၤ. ပတအဲၣ်ဒိးလီၤဖးလီၤပသးလၢတၢ်ပှၢ်ပူၤအံၤဘၣ်. ယကနၣ်ဖါတံၢ်တဲတၢ်ဒီးလိၣ်ဘၣ်ယနၢ်လီၤ. ယသးတခီဆူယၤတဆူယၤလၢ, ယသးတခီတဆူယၤလၢယကက့ၤဘၣ်. သနာ်က့ယကျဲးစၢးပာ်သူၣ်ပာ်သး, ပာ်ဆူၣ်ထီၣ်ယသးဒီးထွဲထီၣ်ယခီၣ်လီၤ. ဒီးယခီၣ်ခံခီဃုဘၣ်ယၤဒ်သိးပှၤစၢဃာ်ယၤဒီးလုၢ်ဖးဒိၣ်လီၤ. ခီၣ်ခါတၢတခါဃုနးမးလီၤ. ခံခါတခါဖှံထီၣ်တစဲး, သၢခါတခါဖှံထီၣ်ကဒီးတစဲးဒီးလၢခံမးယခီၣ်ခါအံၤ ဘၣ်လီၤဘၣ်စးက့ၤဒ်အလီၢ်လီၢ်လီၤ. ထဲန့ၣ်မးယနၢ်ပၢၢ်လၢတၢ်ထုးဃုယၤအံၤ တမ့ၢ်လၢတၢ်ဂ့ၤအဂီၢ်ဘၣ်လီၤ. ဖဲယကျဲးစၢးထွဲဒီးယခီၣ်အခါ, တၢ်ပိာ်မုၣ်ဖိဝဲန့ၣ် ဟီၣ်ကိးပသူထီၣ်နးနးကလဲာ်လီၤ. မၤသးဒ်သိးပှၤဘူးကသံကိးပသူထီၣ်အသီၣ်လီၤ. ယက့ၤတုၤဖါတံၢ်အကပၤဒီးယစံးဘျုးက့ၤဖါတံၢ်ဝံၤ ပက့ၤလီၤသကိးလီၤ. ပက့ၤလီၤတဆီဘၣ်တဆီဒီးတုၤတၢ်လီၢ်လၢအလီၤဆီဘၣ်ပှၤတတီၤလီၤ. ဖဲန့ၣ်တၢ်နၢဘၣ်ပှၤဒ်သိးတၢ်သံအုးဒီး နၢကဟီးနၤမးလီၤ. ပသ့ၣ်ညါလၢမ့မ့ၢ်တၢ်မံၤလၤသံအုးန့ၣ် တမ့ၢ်လၢကနၢသကုၤကစၢၢ်ကလိဒ်အံၤဘၣ်. တၢ်နၢဘၣ်ပှၤယံာ်ထီၣ်ဒီးပခိၣ်ဆါထီၣ်တစဲးဘၣ်တစဲးလီၤ. ဖါတံၢ်အိၣ်ပတုာ်ဒီးပဝဲစ့ၢ်ကီးပအိၣ်ပတုာ်လၢအလီၢ်ခံကိးဂၤလီၤ. တုၤဖုဟဲက့ၤခိးပှၤချုးတဘျီဃီ ဖါတံၢ်သံကွၢ်အီၤ, ဖါတံၢ်, တၢ်နၢအုၣ်တခါလီၤဆီနၤလဲၣ်. မ့ၢ်တၢ်သံအုးခီဧါ, မ့ၢ်တၢ်မနုၤလဲၣ်. သ့ၣ်ညါဘၣ်ဖိဒိၣ်ခွါဧၢ, ယဟးလၢပှၢ်လၢ်ကျါအနံၣ်အလါ အနံၣ်အါလါလံသနာ်က့, ယတဘၣ်တိၢ်ဒီးတၢ်နၢအုၣ်ဒံးနီတဘျီဘၣ်. ဖါတံၢ်န့ၣ်ကွၢ်ဃီၤတၢ်ဆူယအိၣ်, သရၣ်မၤယလဲၣ်, ပကလဲၤကွၢ်တဘျါ. ထီၣ်ဒိၣ်ဒံအမ့ၢ်ပှၤသးဘၣ်အၢတၢ်ဆူတဂၤအသိးတဲဆိယၤ, ဖါတံၢ်, တၢ်နၢအုၣ်ထဲအံၤညါ ပလဲၤကွၢ်ပကတူၢ်ကပှဲၤဧါ. ယၤ, ပကမၤဘၢပနါဒ့ဒီးတၢ်ကံးညာ်ဒီးပကလဲၤကွၢ်သကိးသၢ. ပှၤလၢအတူၢ်တၢ်နၢအုၣ်တန့ၢ်ဘၣ်ဒီး က့ၤလီၤအိၣ်ခိးဘျီပှၤလၢဘျၢဘျၢလၢတၢ်ထြိခီၣ်ထံးန့ၣ်, တစိၢ်ဖိဒီးပကဟဲက့ၤလီၤဆူသုအိၣ်စ့ၢ်ကီးလီၤ. ဘၣ်ဆၣ်ပှၤတအိၣ်လီၤတဲာ်နီတဂၤဘၣ်. တၢ်နၢအလီၢ်န့ၣ် တအိၣ်ဘျၢဘျၢလၢကျဲဖီခိၣ်ဘၣ်. အိၣ်လၢပစုစ့ၣ်တပၤလီၤ. အဃိပဘၣ်လဲၤတရံးလီၤဆူစုစ့ၣ်တပၤလီၤ. ပလဲၤဘူးထီၣ်တစဲးဒီးတၢ်နၢအုၣ်တခါအံၤ မၤဆါပှၤနၤထီၣ်တစဲးလီၤ. ပကိးအုကိးတီၤဒီးလဲၤသကိးလီၤ. ပလဲၤခီဖျိပှၢ်ကျါကအိၣ် 15 မံးနံးဃၣ်ဃၣ်ဒီး ပထံၣ်တၢ်လီၢ်လီၤကဟီဖးလဲၢ်တဘ့ၣ်လီၤ. သ့ၣ်မ့ၢ်ဂ့ၤ နီၣ်မ့ၢ်ဂ့ၤလၢတၢ်ခိတၢ်ဃၢၤတဖၣ် ဃ့ထီကွံာ်ခဲလၢာ်လီၤ. ပျီပူၤအံၤတၢ်မနုၤအိၣ်လဲၣ်န့ၣ် ပတသ့ၣ်ညါလီၤတံၢ်ဘၣ်. သနာ်က့ဖျါဘၣ်ပှၤဒ်သိးပထံၣ်တၢ်ဃံပူတဖၣ် အိၣ်မးတဘျိးတဘျိးပှဲၤတၢ်ပျီပူၤဖးလဲၢ်ဒီတဘ့ၣ်ညါလီၤ. ပလဲၤဘူးထီၣ်မး ပသ့ၣ်ညါလၢတၢ်လီၢ်အံၤ မ့ၢ်ကဆီမံၤအသွၣ်ခိၣ်လီၤ. လၢဃၣ်ဃၢၤန့ၣ် ပထံၣ်ဘၣ်လၢကဆီအဒိၣ်သ့ၣ်တဖၣ် သံအုးသီသီဒံးလီၤ. ကဆီအကၠိၣ်သ့ၣ်တဖၣ်သံအုးသီသီဒံးလီၤ. ပလဲၤနုာ်ကဒီးဆူညါပူၤလၢကစၢၢ်ခီၣ်ထံးတစဲးဘၣ်တစဲးဒီး ပထံၣ်ထဲကဆီအဃံဒီးအမဲသ့ၣ်တဖၣ်လီၤ. လီၤဂာ်ဒ်သိးပှၤတဟဲတုၤဘူးတၢ်လီၢ်အံၤနီတဂၤဒံးဘၣ်. ကဆီလၢအသံတ့ၢ်တဖၣ် အမဲအိၣ်ဒၣ်လၢအလိၤကိာ်ဘိဒဲးလီၤ. ထဲတဘိမးတလီၤမၢ်ဘၣ်. တနီၤနီၤန့ၣ်မ့ၢ်ဒၣ်ကဆီဖိဒီး အမဲကအိၣ်ဒၣ်ထဲယစုဒ့ကိာ်လီၤ. တနီၤမ့ၢ်ကဆီဖါတံၢ်အဃိ အမဲခီၣ်ထံးကအိၣ်ထဲသိးယကံၢ်ဒုၣ်ညါလီၤ. အထီကအိၣ်တုၤသိးယၤညါလီၤ. ယမ့ၢ်ဘၣ်ယီၤတမ့ၢ်လၢယယီၤကပာ်ဘၣ်. ဖဲပတုၤကဆီဃံပီပူအကျါန့ၣ် တၢ်တနၢအုၣ်အါအါလၢၤဘၣ်. သနာ်က့တၢ်နၢကဟီၣ်နၤမးလီၤ. ပထံၣ်တၢ်အံၤဒီးတၢ်သူၣ်လီသးကွံသ့ၣ်တဖၣ်ဟဲပၢၢ်ထီၣ်လၢပသးပူၤလီၤ. ထီၣ်တိၢ်တခီတိတၢ်ဂီၤအါအါဂီၢ်ဂီၢ်လီၤ. မ့မ့ၢ်ဒါယူၤတဂၤန့ၣ် တပိာ်ပခံလၢၤဘၣ်. ဟးဝဲဒၣ်ဆူတၢ်လီၢ်လၢအစီၤစုၤယံၤဒီးပှၤတစဲးလီၤ. ဖါတံၢ်တဲဒီးဖု, တဘျီအံၤတၢ်ဘူၣ်တၢ်တီၢ်လီၤ. ဖုသံကွၢ်ဆၢအီၤ, ဘၣ်မနုၤလဲၣ်. ဒီးနကွၢ်လၢအံၤမးဖု, ကဆီမဲကရၢပူထီၣ်သးဒ်ကစၢၢ်အသိးန့ၣ်, ပက့ၤစိာ်မ့ၢ်ဘၣ်ထဲတဂၤတဘိန့ၣ်ဘၣ်လီၤ. ကမ့ၢ်တၢ်လၢတၢ်ပှဲၤလၢပတၢ်ဟဲတဘျီအံၤအဂီၢ်လီၤ. ဖုတတဲဆၢအတၢ်နီတမံၤဘၣ်. ဘၣ်ဆၣ်သနာ်က့လၢပှၤကိးဂၤအသးပူၤဒုး တၢ်ဆိကမိၣ်အိၣ်ဂၤမံၤဂၤမံၤလီၤ. ဖါတံၢ်စ့ၢ်ကီး ဖု ယဆိကမိၣ် ယကြၢးမၤနီၣ်မၤဃါတၢ်လီၢ်တၢ်ကျဲအံၤ လီၤတံၢ်လီၤဆဲးလီၤ. ပတဲပှၤတသ့ဘၣ်. ဘၣ်မနုၤအဃိလဲၣ်န့ၣ် ပှၤမ့ၢ်သ့ၣ်ညါ ပှၤကဟဲယီၤဟုၣ်ကွံာ်ကဆီမဲအံၤခဲလၢာ်လီၤ. တဘၣ်ကိၢ်တဂ့ၤဖိဒိၣ်ခွါ, တၢ်လီၢ်အံၤတမ့ၢ်ဒ်သိးပအိၣ်အလီၢ်ဘၣ်. တၢ်ခွဲးတၢ်ယာ်မ့ၢ်တအိၣ်ပမၤတၢ်တသ့နီတမံၤဘၣ်. ဖါတံၢ်ဆၢဒီးကွၢ်လီၤထူၣ်ဖုတစိၢ်ဖိလီၤ. အမဲာ်သၣ်ဖျါလၢတနၢ်ဖုတဲတၢ်န့ၣ်ဘၣ်. အဝဲတဲဒီး, အၢ ဒ်လဲၣ်ဂ့ၤဒ်လဲၣ်ဂ့ၤ, လၢတၢ်ဟဲတဘျီအံၤအဂီၢ်ဒီး ကဆီမဲဘီၣ်ဘီၣ်ဖးဒိၣ်တဘိ ကဘၣ်က့ၤပာ်ထွဲယခံလီၤ. ဒီးအဝဲဟးဃုကွၢ်ကဆီမဲလၢအဝဲဘၣ်သးတဘိလီၤ. တၢ်လီၢ်ဝဲန့ၣ် အလဲၢ်ကအိၣ်ထဲသိးခုးတနၢ်ချံတဘ့ၣ်လီၤ. ကဆီလၢအသံတ့ၢ်လၢညါတဖၣ် အဃံအိၣ်လၢကစၢၢ်ခီၣ်ထံးတီတီလီၤ. ဖျါဒိၣ်လီၤဆီတစဲးလီၤ. မ့မ့ၢ် ပမ့ၢ်ကွၢ်လၢအဃံဒီးအမဲသ့ၣ်တဖၣ်ဒိၣ်လီၤဆီလီၤ. မ့မ့ၢ်ကဆီလၢအသံက့ၤလၢခံတဖၣ်, ဖဲအံၤတၢ်လီၢ်ပှဲၤလၢာ်လံအဃိ, ဘၣ်ပာ်လီၤအကၠိၣ်ဆူတၢ်ကပၤယံၤဒီးကစၢၢ်ခီၣ်ထံးလီၤ. ဒီးကဆီတဖၣ်အံၤ ဆံးတစဲးလီၤ. ပမ့ၢ်ကွၢ်ကဆီလၢအဖံးအညၣ် အုၣ်ဒံးအဖၢမုၢ်တဖၣ် အမဲကဒိၣ်ကတၢၢ်န့ၣ် ကအိၣ်ဒၣ်ထဲသိးယစုဒုၣ်လီၤ. ထဲသိးယကံၢ်ဒုၣ်ဒိၣ်နီတဒုဘၣ်. ယတဲဆိဃီၤဖါတံၢ်, ကဲ ဖါတံၢ်, မုၢ်ကဟါသရၣ်ပှၤလီၤ. ပကဘၣ်ကူၣ်ဒီးလီၤ, ပကဘၣ်ကူၣ်က့ၤလီၤဂာ်သၢ. အါ တဘၣ်ကိၢ်တဂ့ၤသရၣ်, ထံကျိန့ၣ်အိၣ်ဖဲဒၣ်စဲးလၢ်လီၤ. ပက့ၤလီၤတစိၢ်ဖိဒီးတုၤလီၤထံနံၤထံးလီၤ. ပဟးကွၢ်ကဒီး ကွၢ်ကဒီးကဆီသွၣ်ခိၣ်အံၤတစိၢ်ဖိဝံၤဒီး ပ ကတဲာ်ကတီၤပသးလၢပကဟဲက့ၤလီၤ. ဖါတံၢ်ယီၤတကဆီမဲတဘိ အထီကအိၣ်တုၤသိးအီၤဃၣ်ဃၣ်ညါ, ကဆီမဲန့ၣ်ဃုတုၤဒၣ်လဲာ် အဝဲလဲၤတၢ်ဒံးဝ့ၤဒံးခံဘၣ်အသးလီၤ. ပကွၢ်ဖါတံၢ်တဂၤအံၤအသးဟးဂီၤ, ပကွၢ်ဖါတံၢ်တဂၤအံၤဒီးပသးဟးဂီၤတစဲးတစဲးလီၤ. ယတဲဖါတံၢ်, ပကဘၣ်က့ၤဒၣ်အံၤဖးယံာ်ဒံးညါ, ဃုလၢအဆံးဆံးဖိတဘိမး, နမ့ၢ်က့ၤယီၤတၢ်တဘိန့ၣ် လီၤတံၢ်နက့ၤတတုၤဘၣ်. ယကျဲးစၢးတြီအီၤသနာ်က့ အဝဲတကနၣ်ယၤဘၣ်. ကိးတဂ့ၤသရၣ်, နက့ၤမ့ၢ်တုၤန့ၣ် ယကက့ၤတုၤအတုၤလီၤ. ပဝဲကိးဂၤ ပထုးထီၣ်ကဆီမဲဘၣ်ဘၣ်ဖိတဂၤတဘိတဂၤတဘိဒီးပဟးထီၣ်လီၤ. ပူၤကွံာ်ဖါတံၢ်ဒီဒါယူၤ ပှၤကိးဂၤ အကဆီမဲကအိၣ်ထဲသိး စုဒုၣ်လီၤ. ပပီၢ်လီၤတၢ်တြိဘျုးဘျုးဆူကစၢၢ်ခီၣ်ထံးလီၤ. ပဟဲက့ၤလီၤအခါ ပဘၣ်လဲၤတၢ်လၢ သ့ၣ်ဒိၣ်ဝၣ်ထီအခီၣ်ထံးအဃိ ပကွၢ်ဆိကစၢၢ်ကလိအဂၤတဖျါဘၣ်. သနာ်က့ပဆဲးလီၤတၢ်တြိန့ၣ်ဘျုးဘျုးလီၤ. ပဝဲပကဆီမဲဆံးအဃိ ပလဲၤဘၣ်တၢ်ဘီဘီညီညီလီၤ. မ့မ့ၢ်ဖါတံၢ်ဒီးဒါယူၤခံဂၤန့ၣ် အကဆီမဲထီဒီးဃုအဃိ ဘၣ်ထိၣ်လီၤတလူၢ်ဝဲတဘီဘီ, ဘၣ်ထုးတရူၢ်ဝဲတဘီဘီလီၤ. တစိၢ်ဖိဒီးပက့ၤလီၤတုၤတၢ်ဒါလၢ်တတီၤလီၤ. ပတုၤတၢ်ဒါလၢ်ဝံၤ ပကွၢ်ကဒါက့ၤပဃုဝးဝးဒီး ပတထံၣ်တၢ်လီၢ်လၢအဖုၣ်န့ၣ် ပအိၣ်အလီၢ်နီတတီၤလၢၤဘၣ်. အိၣ်ထဲပကဘၣ်ထီၣ်ကဒီးလီၤ. ထဲန့ၣ်ဒီးပဃုကွၢ်ကျဲလၢပကက့ၤလီၤအဂီၢ်လီၤ. ပထံၣ်ဆိတၢ်လူၢ်ဖုၣ်ဖုၣ်ဖိတမီၢ်ဒီး ပလဲၤထီၣ်အီၤလီၤ. ဖျါဘၣ်ပှၤလၢတၢ်လူၢ်အံၤအကတၢၢ်န့ၣ် အိၣ်ဒၣ်ကစၢၢ်ကပၤဘံလီၤဆူထံကျိနံၤလီၤ. လၢပဂီၢ်တမ့ၢ်တၢ်လီၤဘှံးလီၤတီၤဒိၣ်ဒိၣ်မုၢ်မုၢ်ဘၣ်သနာ်က့, မ့မ့ၢ်လၢဖါတံၢ်ဒီးဒါယူၤခံဂၤအဂီၢ်ဒီး အကပုာ်ကဝါဖးဒိၣ်ယွၤဆူၣ်မးလီၤ. ကြၢးလၢပကဘၣ်က့ၤလီၤတၢ်ဘံလီၤတဆီတဆီဆူတၢ်ဆဲးလၤလီၤ. သနာ်က့အခဲအံၤမ့ၢ်လၢပကဘၣ်ထီၣ်တခီလီၤ. ဖါတံၢ်ကွၢ်ပှၤတမံသးအီၤအဃိကဲ ပိာ်ယခံ, ယပိာ်သုခံဒီးသုဟးဖျိးစိယၤလၢပှၢ်ကျါအံၤ, လၢကစၢၢ်ကျါအံၤဒုးမၤတပှဲၤဘၣ်. တဲတၢ်န့ၣ်ဝံၤဒီးယီၤတၢ်ကဆီမဲဝံၤဒီးလဲၤလၢပမဲာ်ညါတဘျီဃီလီၤ. ဖါတံၢ်အကပုာ်ကဝါဖးဒိၣ်ယွၤဒီးတၢ်ဘှံးအသးဖးဒိၣ်လံ. သနာ်က့အကဆီမဲတဘိဒုးတအဲၣ်ဒိးစူးကွံာ်ဝဲဘၣ်, လ့ၤတက့ၤလီၤ. စးထီၣ်လၢပဟးထီၣ်ဒီးပဘၣ်ထီၣ်ကစၢၢ်လဲလဲလီၤ. သနာ်က့ပဆိကမိၣ်ပမ့ၢ်တုၤလၢတၢ်လူၢ်လၢပမဲာ်ညါန့ၣ်ဒီး ကတုၤတၢ်ဘံလီၤလီၤ. ပခီဂာ်တၢ်လုၢ်တအါတီၤသနာ်က့ ပတတုၤတၢ်ဘံလီၤဘၣ်. ပတုၤတၢ်လုၢ်တတီၤဝံၤ ဆူမဲာ်ညါအိၣ်ကဒီးဒီးတၢ်လုၢ်ဖိတဖျၢၣ်လီၤ. ပဆိကမိၣ်ပထီၣ်ကဒီးတၢ်လုၢ်အံၤမ့ၢ်ဝံၤ လီၤတံၢ်ပကတုၤကစၢၢ်ကပၤလီၤ. ပတမီၢ်ဝံၤတမီၢ်လီၤ, တၢ်လုၢ်လၢာ်တသ့လၢၤဘၣ်. တၢ်ပှ့ၤပသးလၢာ်လံ, ထံစ့ၢ်ကီးဘူးကလၢာ်သဒၣ်ပှၤလံလီၤ. ဖုကွၢ်တၢ်အံၤတသ့လၢၤဘၣ်အဃိ ကိးဆိဖါတံၢ်, ဖိဒိၣ်, နလဲၤဒၣ်ဝဲန့ၣ်ဘၣ်ကဆီထီၣ်ဧါ. ဖါတံၢ်အနီၢ်ကစၢ်လၢတသ့ၣ်ညါဝဲလၢၤအဃိ တဲဆၢဖုတဘၣ်နီတမံၤလၢၤဘၣ်. ဒီးအဝဲအိၣ်ပတုာ်လီၤ. ဖုကွၢ်ယၤတဘျီဝံၤ လဲၤဃီၤဆူပမဲာ်ညါလီၤ. တဘျီအံၤဖုအနီၢ်ကစၢ်ဒၣ်ဝဲလဲၤလၢပမဲာ်ညါလီၤ. ပမုၢ်လၢ်လၢကတုၤကဒါ ကတုၤတၢ်ဒါလၢ်လၢအဆိအချ့လီၤ. သနာ်က့ပမ့ၢ်လီၤတၢ်ဘံလီၤတတီၤဘၣ်, ပဘၣ်ထီၣ်ကဒီးယဲၢ်မီၢ်ဃုမီၢ်လီၤ. တဘျီအံၤဖုအနီၢ်ကစၢ်ဒၣ်ဝဲကူၣ်တၢ်တဘၣ်လၢၤဘၣ်. ဘူးမုၢ်ကလီၤနုာ်လံ. လၢပှၢ်ပူၤသ့ၣ်ခီၣ်ထံးန့ၣ် တၢ်ခံးလီၤတစဲးဘၣ်တစဲးလံ. အါ တသ့လၢၤဘၣ် ပကဘၣ်မၤချ့တၢ်လီၤ. လၢတၢ်ဘှံးတၢ်တီၤသးအပူၤ ဖါတံၢ်ပာ်ဆူၣ်ထီၣ်အသးဒီး လဲၤကဒီးလၢပမဲာ်ညါလီၤ. ပလဲၤကဒီးဆူညါကယံာ်အမံးနံး 10 လီၤ. တၢ်နၢဘၣ်ကဒီးပှၤဒ်ကဆီအသွၣ်ခိၣ်လၢပဟဲတ့ၢ်အသိးလီၤ. ထီဒိတဲဒီး, ပဟဲဘၣ်ကဒီးလၢကဆီအသွၣ်ခိၣ်အဂၤတတီၤလံဂၤသၢ, တၢ်လီၢ်အံၤကဆီအသွၣ်ခိၣ်အါနၤလဲၣ်. ပလဲၤဘူးထီၣ်ဒီးတၢ်နၢအုၣ်ဒိၣ်ထီၣ်တစဲးလီၤ. ပှၤကိးဂၤသ့ၣ်ညါလၢတၢ်အံၤမ့ၢ်ကဆီအသွၣ်ခိၣ်လီၤ. တၢ်နၢအုၣ်အံၤမ့ၢ်တၢ်တမံၤဃီဒ်လၢအပူၤကွံာ်အသိးလီၤ. ပလဲၤဘျၢဘျၢဆူတၢ်နၢအိၣ်အလီၢ်လီၤ. ဘၣ်နီၢ်ကီၢ်ကဆီအသွၣ်ခိၣ်လီၤ. သနာ်က့ပတဆိကမိၣ်လၢအမ့ၢ်ကဆီအသွၣ်ခိၣ်လၢအပူၤကွံာ်တခါဘၣ်. ပလဲၤနုာ်လီၤကဆီဃံပူၤကျါဒီး ပကွၢ်တခီခီပလဲၤတခီခီလီၤ. ပလဲၤနုာ်လီၤတစိၢ်ဖိဒီး ထီဒိကိးပသူဒီး, မ့ၢ်ဒၣ်ကဆီသွၣ်ခိၣ်လၢပဟဲတ့ၢ်လီၤမးလဲၣ်. ပဖုးဘၣ်ပသးဒီးပကွၢ်ထံပခိၣ်ပဃုာ်ဝးဝးလီၤ. တုၤမ့ၢ်ပထံၣ်က့ၤတၢ်လီၢ်လၢပဒိးတ့ၢ်တၢ်ဂီၤသ့ၣ်တဖၣ်ဘီ, ပကမၢကမၣ်ဘၣ်ပသးနးနးကလဲာ်လီၤ. မ့ၢ်ဒၣ်ကဆီအသွၣ်ခိၣ်လၢပဟဲတ့ၢ်လီၤ. ဖါတံၢ်ကွၢ်ဃီၤဆူဖုအအိၣ်, ဖါတံၢ်အခီပညီဒ်လဲၣ်. တၢ်အံၤအခီပညီဒ်လဲၣ်ဖု, ယနာ်တဘၣ်မးလဲၣ်. ဖုစုထၢၣ်ဒီးဖျါလီၤဂာ်လၢအဆိကမိၣ်ထံတၢ်တစိၢ်ဖိလီၤ. တဲထီၣ်ဝဲဒၣ်, လၢညါယနၢ်ဟူပှၤဟးကွၢ်တဲဘူးဝဲဒၣ်, ကစၢၢ်ဒိၣ်အံၤအိၣ်ဒီးတၢ်ထူးတၢ်တီၤအလီၢ်လီၤ. ပှၤတနီၤလဲၤထံၣ်အီၤကဆီဒီလီၤ. သနာ်က့ဟဲက့ၤစိာ်ဝဲ ဟဲက့ၤစိာ်တၢ်တသ့နီတမံၤဘၣ်. တၢ်မ့ၢ်တဟ့ၣ်အခွဲးလၢကဟဲက့ၤစိာ်ဝဲ, တၢ်မ့ၢ်ဟ့ၣ်အခွဲးလၢကဟဲက့ၤစိာ်ဝဲမး ဟဲက့ၤစိာ်ဝဲသ့လီၤ. ပှၤလၢတၢ်တဟ့ၣ်အခွဲးဒီးဟဲက့ၤစိာ်ဝဲ မ့ၢ်ဟဲက့ၤစိာ်ဝဲန့ၣ် က့ၤတရံးဘၣ်က့ၤဆူအလီၢ်လီၤ. ယဆိကမိၣ်လၢပှၤသးပှၢ်တဲတၢ်န့ၣ်မ့ၢ်တၢ်ကလီကလီလီၤ. အခဲအံၤယနာ်လံ. တၢ်တဟ့ၣ်ပှၤဘၣ်. အဃိကဆီမဲအံၤ ပမၤအီၤတန့ၢ်ဘၣ်. ပမ့ၢ်က့ၤသနာ်က့ ပကဟဲက့ၤဘၣ်ကဒါက့ၤဖဲအံၤလီၤ. လၢအသးတမံဘၣ်အဒိၣ်ကတၢၢ်ခံဂၤမ့ၢ်ဒၣ်ဖါတံၢ်ဒီးဒါယုၢ်လီၤ. မုၢ်လၢ်ဝဲလၢကန့ၢ်ဘၣ်တိာ်အါအါဂီၢ်ဂီၢ်အဃိ က့ၤယီၤကဆီမဲလၢအဒိၣ်အထီသ့ၣ်တဖၣ်လီၤ. ဃၢမးလၢအဝဲသ့ၣ်အဂီၢ်နးနးကလဲာ်လီၤ. ဘၣ်ကစၢၢ်ဘၣ်လီၤကစၢၢ်ကီကီခဲခဲလီၤ. သနာ်က့အခဲအံၤကဲထီၣ်တၢ်ကလီကလီလၢအဝဲသ့ၣ်အဂီၢ်လံလီၤ. ဖါတံၢ်အသးထီၣ်တစဲးဖိဒီးသံကွၢ်ကဒီးဖု, ကဆီမဲအံၤပကဘၣ်ပာ်တ့ၢ်ကွံာ်ဖဲအံၤလီၤသၢ. ယထံၣ်ကျဲအိၣ်ဒၣ်ထဲတဘိလၢပကဘၣ်ပာ်တ့ၢ်ကွံာ်အီၤလီၤ ပဒိၣ်ခွါ. မ့တမ့ၢ်ဘၣ်ဒီးပက့ၤတတုၤလၢၤဘၣ်. ဖါတံၢ်ဆီၣ်လီၤဃံၤကွံာ်အကဆီမဲဖးဒိၣ်တဘိ လၢကဆီဃံပူၤကျါဝံၤ ကိးသတြီဒီးပှၤချ့သ့ၣ်တဖၣ် ပက့ၤလီၤ. မုၢ်ကဟါသတးပှၤလၢပှၢ်ပူၤ, ပပာ်လီၤက့ၤကဆီမဲစုာ်စုာ်ဒီးပဟဲက့ၤတဘျီဃီလီၤ. တဘျီအံၤပက့ၤလီၤချ့ဖိလီၤ. ပဘၣ်ပာ်တ့ၢ်ကွံာ်တၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်အဃိ ဖါတံၢ်အသးတဖှံနီတစဲးဘၣ်. က့ၤလၢပမဲာ်ညါဒီးလဲၤတၢ်ဖြီဖြီဖြီလီၤ. တအိၣ်ခိးပှၤဘၣ်. ပဘၣ်ဃ့ၢ်လူၤပိာ်အခံလဲလဲလီၤ. ပက့ၤလီၤတၢ်န့ၣ်တယံာ်စ့ၢ်ကီးဘၣ်. မၤသးဒ်သိးပလီၤကစၢၢ်ကပၤ ဒီးဒ်ကဆီသွၣ်ခိၣ်လီၤ. တဘျီအံၤတၢ်ကမၢကမၣ်ဘၣ်ကဒီးပှၤလီၤ. ပသ့ၣ်ညါလၢပဟဲက့ၤလီၤတုၤယံာ်လံအဃိ, တၢ်နၢအုၣ်တခါအံၤ တမ့ၢ်ကဆီအသွၣ်ခိၣ်လၢၤဘၣ်. ကမ့ၢ်ဒၣ်တၢ်သံစိာ်အဂၤတခါခါလီၤ. ပဟဲက့ၤဘူးဒီးတစဲးဘၣ်တစဲးဒီးပထံၣ်ကဒီးလၢကဆီအသွၣ်ခိၣ်တခါကဒီးလီၤ. ဖါတံၢ်အိၣ်လၢပမဲာ်ညါဒီးတဲထီၣ်ဝဲဒၣ်, ဒီးကဆီသွၣ်ခိၣ်ကရၢအိၣ်အတီၤအါနၤလဲၣ်ဖု. မ့ၢ်ဒ်တၢ်ဂ့ၤတၢ်ဝါကီဧါ. အိၣ်လၢပမဲာ်ညါတတီတီဒီးပလဲၤဒီး ဘၣ်တီတီအသးကံၢ်လီၤ. ပလဲၤတခီခီကွၢ်တရံးပကပိာ်ကပၤတခီခီလီၤ. တဘျီအံၤတၢ်ဖိကခံသဒၣ်ဝါလံလီၤ. မုၢ်အတၢ်ကပီၤတအိၣ်လၢၤသနာ်က့ ပထံၣ်တၢ်ဒ်လီၤ. ပလဲၤခီတဲာ်ခီဒီးကဆီသွၣ်ခိၣ်န့ၣ်ဒီး ဖါတံၢ်တဲထီၣ်ကဒီး, ဒီးတၢ်လီၢ်အံၤမ့ၢ်ကဒီးကဆီအသွၣ်ခိၣ်လၢပဟးဒီးလၢအပူၤလၢမုၢ်ကလီၤမးလဲၣ်. ပကွၢ်လီၤဒံးပခိၣ်ဝါဒီးဖါတံၢ်တဲထီၣ်တၢ်န့ၣ်မ့ၢ်အနီၢ်ကီၢ်လီၤ. ဘၣ်ဆၣ်ပဟဲက့ၤဘၣ်လၢစုထွဲတခီပၤလီၤ. ထီတိၢ် အိၣ်ဒၣ်တၢ်သွၣ်ခိၣ်လၢပဟးလၢအထီၣ်လၢအပူၤလီၤမးလဲၣ်. ယၤဒီးဒ်လဲၣ်ခီလဲၣ်, တၢ်မၤဘၣ်ယၤဒ်သိးပက့ၤလီၤဆူတၢ်ဖီလာ်ဘျၢဘျၢလီၤဒီး ပဟဲက့ၤဘၣ်ကဒီးဆူတၢ်လီၢ်အံၤဘီ, ယီလဲၣ်ခီလဲၣ် ယနာ်တပၢၢ်မးလဲၣ်ဖု. ဖုတတဲထီၣ်တၢ်နီတမံၤဘၣ်. ဖျါလၢအဆိကမိၣ်ထံတၢ်တမံၤလီၤ. ကွၢ်တၢ်ယၤခီယၤခီဒီးသံကွၢ်ပှၤ, သုမ့ၢ်စိာ်ဘၣ်ကဆီမဲတကိလးဖိမ့ၢ်ဂ့ၤ, ထဲအဆံးဆံးဖိတဘိမ့ၢ်ဂ့ၤဒီးပာ်တ့ၢ်ကွံာ်, မ့တမ့ၢ်ဘၣ်ဒီးပက့ၤတတုၤလၢၤဘၣ်. ထဲန့ၣ်ဒီးပကွၢ်လီၤမ့ၢ်ယၤခီယၤခီလၢတၢ်ကမၢကမၣ်အပူၤလီၤ. ဒီးပှၤတတဲထီၣ်တၢ်နီတဂၤဘၣ်. ပတဆိကမိၣ်စ့ၢ်ကီးလၢပှၤစိာ်ခူသူၣ်ကဆီမဲနီတဂၤဘၣ်. ပပာ်တ့ၢ်ကွံာ်ကဆီမဲခဲလၢာ်လံ. တၢ်တအိၣ်ဒီးပှၤနီတမံၤလၢၤဘၣ်. သနာ်က့ဖုတခီတဲထီၣ်ကဒီး, ပာ်တ့ၢ်ကွံာ် မုၢ်ကဟါသရၣ်ပှၤလီၤ. လၢပတတီၢ်သူၣ်ဘၣ်သးအပူၤ တၢ်ယူၢ်ပလၢအထုးပူၤလၢတၢ်သူၣ်ဒိၣ်သးဖျိးအပူၤလီၤ. ထုးထီၣ်ဝဲဒၣ်ကဆီမဲဖိတဘိ